တၢ်ဘျုးဒိၣ်မးလီၤ. သုးခိၣ်မံမံဖိ ဟဲပၢၢ်ဒီးက့ၤဒီးအသီတဘျီကဒီးလံနီၤ, လၢတဟါညါန့ၣ်နီၤ. အဃိန့ၣ်ဒီး တချုးလၢပလဲၤတဆူတၢ်ကစီၣ်ဒံးဘၣ်ဒီး မ်ပကလဲၤလၢတၢ်သးဝံၣ်သးဆၢ ဘၣ်ဃးလၢပပှၤကလုာ်အတၢ်သးဝံၣ်. အဃိန့ၣ် ယဖှဲးကဒါန့ၢ်သု မ့ၢ်ဝံၤဒီးပကလဲၤဆူတၢ်ကစီၣ်လီၤနီၤ. တၢ်ဘျုးဒိၣ်မးလီၤနီၤ, ကွဲမုာ်ဘၣ်ဒီပုၢ်ဒီဝဲၢ် တံၤဖိသကိးဖိ သရၣ်ဒိၣ်သမါထီမး လၢကဟဲနုာ်ဒီး မ်ကဟဲ subscribe ဘၣ်န့ၣ် သုးခိၣ်မံမံဖိ အ YouTube တ့ထီၣ်ဝဲဒၣ်သီဆံဘှဲဖိန့ၣ်လီၤနီၤ. အဃိန့ၣ်ဒီး သုကဟဲ follow ဘၣ် သုကဟဲ subscribe လီၤ. ဒ်သိးဒီးသုမ့ၢ်အဲၣ်ဒိးနၢ်ဟူဝဲသုးက့လွံၢ်တၢ်ကစီၣ်, ပထံလီၢ်ကီၢ်ပူၤတၢ်ကစီၣ်မ့ၢ်ဂ့ၤ, ကီၢ်ရ့ၣ်ဘျ့းဒဝဲၢ်သုးက့လွံၢ်နီၤ, ဟီၣ်ကဝီၤတၢ်ကစီၣ်မ့ၢ်ဂ့ၤန့ၣ်နီၤ, သုဟဲ follow လီၤသ့ သုဟဲ subscribe လီၤသ့နီၤ. ဒီးတချုးလၢပလဲၤတဆူတၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သးနီၤ, ဂီၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤလီၤ. မ်ယပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ, သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤ, သုကအိၣ်ကၢအိၣ်ခိးဒီးသုကအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါအံၤန့ၣ် တၢ်ကစီၣ်လၢ သုးခိၣ်မံမံဖိကတဲလီၤဒီးကပာ်ဖျါထီၣ်ဝဲန့ၣ်နီၤ, မ့ၢ်ဒၣ်ဝဲန့ၣ်မ့ၢ်ဒၣ် ပကတဲလဲၣ်န့ၣ် တၢ်မံၤပိၢ်လၢ ဘၣ်တၢ်ဘှီထီၣ်အီၤလၢစုလီၤနီၤ. အဃိန့ၣ် ပကတဲလဲၣ်န့ၣ် ခဲအံၤန့ၣ် သုးက့လွံၢ်န့ၣ် ထီၣ်ဖျိးဝဲဒၣ် ဆၣ်ကဆီအသုးတြိၤ အမံၤပိၢ်န့ၣ် တဖျၢၣ်န့ၣ် ပကဒိးအါတက့ၢ်အဖျၢၣ် 10, ခံဖျၢၣ်န့ၣ် ပကဒိးအါတက့ၢ်အဖျၢၣ် 20, အဝဲအံၤန့ၣ်မ့ၢ်တၢ်ပာ်ဖျါသုလီၤနီၤ. ဟဲတဂ့ၤဒီးတတဲသုဘၣ်နီၤ, ဟဲဒီးတတဲသုဘၣ်နီၤ. အဃိန့ၣ်သုမ့ၢ်ဟဲဒ်န့ၣ်ဒီး သုမ့ၢ်ဟဲလၢ တၢ်အဲၣ်တၢ်ကွံတၢ်ဃူတၢ်ဖိးအကျဲဒ်ဒီး ပဝဲစ့ၢ်ကီးပကဟ့ၣ်ဆၢက့ၤသုလၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလီၤနီၤ. သုမ့ၢ်ဟဲလၢ တၢ်အဲၣ်ဖံးဆၢမဲာ်တခီဒ်ဒီး ပကဟ့ၣ်ကဒါက့ၤသုလၢတၢ်အဲၣ်ဖံးဆၢမဲာ်လီၤ. အဃိန့ၣ် သုမ့ၢ်ဟဲလၢပအိၣ်ဒီး ပဘၣ်ခးသုလီၤ. KTLA ကဘၣ်ခးသုလီၤ. ပမ့ၢ်ခးဆိသုတခီဒီးတဲလၢ ကီၤလၤဖိခးဆိ သုကီၢ်တဂ့ၤအီၤ, မ်သုဟဲလၢပှၤအိၣ်ဒ်ဒီး ပှၤမ့ၢ်တခးဘၣ်ဒီး သုကခးလီၤဒီး, အဃိန့ၣ် အဝဲန့ၣ်ခီန့ၣ်ကွၢ်လၢ စုချ့တကပၤဒီး အဝဲန့ၣ် နၤခးဆိယၤခးဆိသးတအိၣ်လၢၤဘၣ်. နဟူလၢ မူဂ့ၤတဲဝဲဒၣ် တၢ်ဒုးကဲထီၣ်လၢ မ့ၢ်တမံၤအကျဲ ကီၤလၤဖိခးဆိ တဲဝဲဒၣ်, ကီၤလၤဖိတလဲၤလီၤခးဝဲဒၣ် သုးရ့ၣ် 10 မ့ၢ်ဂ့ၤ သုးက့ 4 မ့ၢ်ဂ့ၤ လၢဒၣ်တၢ်အိၣ်တၢ်ဆိးလီၤနီတဘျီဘၣ်. အါတက့ၢ်လၢပှၤဟဲထီၣ်ခးလီၤ. ဒီးနဟဲထီၣ်လၢပှၤအိၣ်ဒုး ပှၤမ့ၢ်တခးဆိနၤဘၣ်ဒုး နကခးဆိပှၤကညီဒုး အိၣ်ဒၣ်ပှၤလၢနခးဆိတဂၤ အိၣ်ဒၣ်ဘၣ်ဒါလၢနၤန့ၣ် နထံၣ်ဘၣ်. ခးဝဲဆိတဂၤဒီး ဒါလၢပှၤနာ်န့ၣ် အဃိန့ၣ် နဟဲလၢပှၤအိၣ်ဒုဒီး ပှၤမ့ၢ်တခးဆိနၤဒု နမ့ၢ်ခးဆိပှၤညီတအိၣ်ဒီးပှၤဘၣ်ဒါနၤ, ပှၤမ့ၢ်ခးဆိနၤအိၣ်ဒီးဒါလၢနၤလီၤ. သုးခိၣ်အဲၣ်ကွံကီၤလၤဖိ တဲလၢလီၤခးသုလၢ အရှါကျဲမုၢ်ခိၣ်ဘၣ်. တဲလၢလီၤခးသုနီတဘျီဘၣ်. ဒီးယတဲတၢ်န့ၣ် သကိးဂၤတဲဝဲဒၣ်, တၢ်ကပၤဘၣ်ကျိတဘျုးဘီညါတဲဝဲဒၣ်, နတဲနဘၣ်ကျိဖဲလဲၣ်, တၢ်လီၢ်ဖဲလဲၣ်, ဘၣ်ကျိလၢကဆီဝါတဲဝဲဒၣ်, KTLA လဲၤလီၤခးသုဝဲသ့ၣ်လၢကဆီဝါ, ဒီးယတဲန့ၣ် KTLA ဒုး မ့ၢ်လဲၤတုၤလၢကဆီဝါ ဝဲဟးက့ၤဝဲဖျိလီၤကီး မ့ၢ်လဲၤတုၤလၢကဆီဝါဒုး ဟးက့ၤဝဲဖျိလီၤကီး, အဝဲသ့ၣ်အိၣ်တၢ်လီၢ်ဒီး ကဆီဝါဝဲန့ၣ် မ့ၢ်ဘၣ်လဲၤလၢခီၣ်ဒုး ကဘၣ်ဝဲဒၣ် လၢတနံၤခံနံၤကျဲညါနီၤ, ခံနံၤမ့ၢ်တအိၣ်ဘၣ်န့ၣ် ကဲဒၣ်တနံၤတမူထူၣ်ဒုးအိၣ် အဃိန့ၣ် KTLA ခးလၢကဆီဝါတဲဝဲဒၣ်, အဝဲပျးယၤဒၣ်အကပၤဘၣ်ကျိမဲာ်, အကပၤဘၣ်ကျိ ပှၤတၢၢ်ဧါမဲာ် မ့တမ့ၢ်ဘၣ်ဃီမဲာ် မူအီၣ်ဟးမဲာ်, မ့တမ့ၢ်ထီၣ်သ့ၣ်ထီၣ်ဝးလီၤတဲာ် အိၣ်ဝးဆူၣ်ဒ့ကွၢ်ဟးတဲတဘၣ်ဘၣ်နီၤ. အဃိန့ၣ် တဲဝဲလၢ KTLA လီၤခးအီၤလၢကဆီဝါန့ၣ်ဝဲဒၣ်, ယတဲနီၤ KTLA ဒုး တုၤလၢအလဲၤတုၤလၢကဆီဝါဒုး ဟးက့ၤဝဲဖျိလၢဂၤဒ်နီၤ, ယတဲအီၤပှဲၤန့ၣ်လီၤ. ဒီးယဲန့ၣ်က့ ယတချၢယကီးဘၣ်, ခီဖျိယအိၣ်ဒီးတၢ်လဲၤတၢ်က့ၤအဖီခိၣ်ဒီး လၢခံယကိးအီၤတန့ၢ်လၢၤဘၣ်, လၢခံတထံၣ်ထီၣ်လၢလၢကီးဘၣ်. အဃိန့ၣ်ဒီး ယဒိးတဲဒ်လဲၣ်န့ၣ် မ့ၣ်ပိၢ်လၢယပာ်ဖျါထီၣ်ဝဲန့ၣ်နီၤ အဝဲန့ၣ်ယပာ်ဖျါထီၣ်ဝဲဒၣ် အဘျဲၣ်အစဲးဒ်လီၤ. လၢတၢ်ကတ့ထီၣ်တၢ်ကဘှီထီၣ်တၢ်ကဒိးလီၤဝဲန့ၣ်အိၣ်တပူၤ, လၢတၢ်ကန့ၢ်ဝဲတၢ်ဘံၣ်တၢ်ဘၢ, လၢပကတဲလၢဆၣ်ကဆီသုးတြိၤမ့ၢ်ဂ့ၤ, လၢသုးရ့ၣ်တၢ သုးခိၣ်ဖီနူမူအတၢ်လီၢ်မ့ၢ်ဂ့ၤန့ၣ် အဝဲမ့ၢ်ဒၣ်သုးခိၣ်ဖီနူမူ အမ့ၣ်ပိၢ်လၢဘှီထီၣ်ဝဲလီၤ. အဝဲမ့ၢ်ဒၣ်သုးခိၣ်ဖီနူမူအမ့ၣ်ပိၢ်လၢဘှီထီၣ်န့ၢ်ယၤလီၤ, ဘှီထီၣ်ဝဲန့ၣ်လီၤ, ဒီးအဆၢန့ၢ်ယၤ, အဃိန့ၣ် တန့ၣ်ကဲယပာ်လၢအဲၣ်တအဲၣ်ဒုးတဲတဘၣ်ဘၣ်, ယဲဒုးန့ၣ် တၢ်လၢအဟဲလၢယအိၣ်န့ၣ် ယဘၣ်ပာ်လၢခဲလၢာ်, မ့ၢ်တဲထွဲယၤလၢ ဝံသးစူၤပာ်လီၤတဂ့ၤန့ၣ် ယတပာ်လီၤဘၣ်. မ့ၢ်တဲတဲယၤနီတမံၤဘၣ်ဒုး မ့ၢ်ပာ်လၢ မ့ၢ်ဆှၢဆံယအိၣ်ဒုး ယဲဒုးန့ၣ်ယပာ်လီၤလီၤ. အဃိန့ၣ် ဆီလီၤဝဲမ့ၢ်န့ၢ်အဖျၢၣ်တဖျၢၣ်န့ၣ် ပကဒိးအါတက့ၢ်အဖျၢၣ် 10. အဃိန့ၣ်ဒီး ဟဲတဂ့ၤဒီးပတတဲသုဘၣ်, ဟဲဒီးပတတြီသုဘၣ်, ဟဲတဂ့ၤဒီးပတတြီသုဘၣ်, ဟဲ ဟဲဃီ, သုမါမ့ၢ်အိၣ်မုၣ်ကမဲ, သုဖိမ့ၢ်အိၣ်ဖိဃဲဒုးန့ၣ် ဟဲဃီ, မ့မ့ၢ်အဖိသၣ်ခွါဟီဒုးန့ၣ်, သုမ့ၢ်အဲၣ်ဒိးအိၣ်, သုမ့ၢ်အဲၣ်ဒိးကဲဟီၣ်ခိၣ်, မ့ၢ်အူစၢ်ဒီးဟဲဃီ, မ့ၢ်ဟီၣ်ခိၣ်ဖျၢၣ်ဒ်သိးဒီးဟဲဃီ. ယဆိကမိၣ်ညါသုးက့လွံၢ်ညါကဘီယူၤတအိၣ်နီတဘ့ၣ်ဘ့ၣ်ဒုး, ကဘီယူၤမ့ၢ်ဟဲဒုးအိၣ်ဝဲဒၣ်လၢကဘၣ်ဒိးသန့ၤဒီးဒုၣ်ဒါပယီၤန့ၣ် အဃိန့ၣ် ဟဲဃီမး, ဟဲတဂ့ၤတတဲဘၣ်, ဟဲဒီးတတဲဘၣ်နီၤ, တမၢဆူၣ်လိာ်သးဘၣ်, တကွဲဆူၣ်လိာ်သးဘၣ်, တကွဲဆူၣ်လိာ်သး တမၢဆူၣ်လိာ်သးဘၣ်. သုမ့ၢ်အဲၣ်ဒိးဟဲဃီဒီးဟဲလီၤ. ပမ့ၢ်တဲသုလၢဟဲတဂ့ၤဒီး သုမ့ၢ်ဘၣ်သးဟဲဃီဒီး ပတြီသုန့ၢ်ဘၣ်လဲၣ်. ပတြီသုတန့ၢ်ဘၣ်. ဟဲဃီ, မ့ၣ်ပိၢ်ဒီးအိၣ်ခိးလီၤသုပှဲၤပှဲၤလီၤ. ပှၤကညီဒီးအိၣ်ခိးလီၤသုပှဲၤပှဲၤလီၤ. ဘၣ်သးပဒ့ၣ်သးဘိဧါ, ဘၣ်သးတၢ်ဘိဧါ, ဘၣ်သးန့ဘိဧါ, လၢလၢပှဲၤပှဲၤလီၤ. သ့ၣ်ကပၤဝၣ်ကပၤလၢလၢပှဲၤပှဲၤလီၤ. တမ့ၢ်တဲဆီသုဘၣ်, တဲအနီၢ်ကီၢ်လီၤ. တမ့ၢ်တဲပျံၤတဲဖုးလိာ်သးဘၣ်, တဲအနီၢ်ကီၢ်လီၤ. အဃိန့ၣ် ဟဲတဂ့ၤဒီးတတဲဘၣ်, ဟဲဒီးတတဲဘၣ်နီၤ. ယကနၣ်ဘီ သုတၢ်ဆိကမိၣ်န့ၣ်လၢ သုကမၤလီၤမၢ်က့ၤဝဲဒၣ် ဒုၣ်ဒါသုးမီၤစိရိၤန့ၣ်တအိၣ်ဒီး သုတၢ်ဆိကမိၣ်အိၣ်ဒၣ်ထဲဒၣ်သုကမၤလီၤမၢ်ဝဲ KTLA, သုကမၤလီၤမၢ်ဝဲ KTLA လီၤဒီး လၢသုတၢ်ဆိကမိၣ်လၢ ကဟဲပၢၢ်ထီၣ်လၢသုခိၣ်နူာ်ပူၤ လၢသုကဒုးမၤလီၤပှီၢ်ဝဲဒၣ် သုးပယီၤဒုၣ်ဒါသုးမီၤစိရိၤ, သုတဆိကမိၣ်သုသးတအိၣ်ဘၣ်အံၤ, သုသးတအိၣ်ဘၣ်. လၢန့ၣ်အမဲာ်ညါတကးဒံးဘၣ်န့ၣ် သုဘုၣ်အီၤပျၢ်ဒံး, သုဘုၣ်အါထီၣ် သုလုၢ်ဘှါထီၣ်, သုဘုၣ်ဘှါထီၣ်ဒုၣ်ဒါပယီၤသုးန့ၣ် စံးလၢသုကဒၢးလီၤပှီၢ်တဂ့ၤ. မ့မ့ၢ်မူဂ့ၤတဲဒ်န့ၣ် ကဘၣ်မၤလီၤပှီၢ်လီၤနီၤ. ပယီၤဟဲလၢသးကါဒိ မူဂ့ၤက့ၤထီၣ်လၢပီၣ်ချံ လၢအိၣ်လၢဒဝဲၢ်ခံ နပှၤဒူၣ်န့ၣ် နကနၣ်လၢအတဲဒၣ်တဲဂ့ၤဒၣ်လဲၣ်လဲၣ်လီၤ. ဒ်ဒီးထံဖိကီၢ်ဖိဒီးကမျၢၢ် ကပတြၢၤသုဝဲသ့ၣ်, ကဆီၣ်ထွဲသုဝဲသ့ၣ်, နကဲထံဖိကီၢ်ဖိဒီးဆီၣ်ထွဲ, တၢ်သုဝဲသ့ၣ်အိၣ်ဒီးတၢ်စုကဝဲၤဒီး ဃ့အီၣ်တၢ်ဒီး ဘၣ်လဲၤကဲအတဒိကၠါထံဖိကီၢ်ဖိကျါ ထံဖိကီၢ်ဖိကမျၢၢ်ဘၣ်ပျံၤဝဲဒီးဘၣ်ဟ့ၣ်ဝဲန့ၣ် လဲၤကဲတနါပၢ်, လဲၤဃ့အီၣ်ဒီးထံဖိကီၢ်ဖိဒီးကမျၢၢ်, မ့ၢ်ဘၣ်ကွၢ်ထံဖိကီၢ်ဖိဒီးကမျၢၢ်ညါသးအိၣ်ဟ့ၣ်နီတစဲးဝဲလဲၣ်. တၢ်ဝဲသ့ၣ်တမၤတၢ်လၢအပှၤကလုာ်အဂီၢ်, မၤတၢ်လၢဂိစၢ်ယံအဂီၢ်အံၤ, အဝဲသ့ၣ်မၤတၢ်လၢဂိစၢ်ယံအဂီၢ်လီၤ, တမၤတၢ်လၢအပှၤကလုာ်အဂီၢ်ဘၣ်. မၤတနံၤဂီၢ်တနံၤဂီၢ်လီၤ, မၤန့ၢ်စါလီၤ မ့ၢ်မံၤဒိးတဲန့ၣ်, မၤန့ၢ်စါလီၤ. တမ့ၢ်မၤလၢအပှၤကလုာ်အဂီၢ်ဘၣ်. အဃိန့ၣ် ကမျၢၢ်ထံၣ်ဝဲဒၣ်ကဲတုၤလီၤ. ဘၣ်ဆၣ်န့ၣ် ကမျၢၢ်တအဲၣ်ဒိးဆီၣ်ထွဲမၤစၢၤဘၣ်. ဘၣ်ဆၣ်သုဝဲသ့ၣ်အိၣ်ဒီးတၢ်စုကဝဲၤ, အိၣ်ဒီး အဝဲသ့ၣ်မၤတၢ်လၢအနၢ်အဖီခိၣ်အဃိန့ၣ်မး, ကမျၢၢ်ဘၣ်ပျံၤဒီးကမျၢၢ်ဘၣ်ဟ့ၣ်လီၤဝဲ, ဃ့တကလီၤဘၣ်ဟ့ၣ်တကလီၤ, ဃ့အကလီၢ် 20 ဘၣ်ဟ့ၣ်အကလီၢ် 20 လီၤ. အဃိန့ၣ်တဟါဝဲနီၤ, တၢ်ကစီၣ်ခီန့ၣ် ယတဲလၢဖုဘိၣ်ဖုဖိလီၤ, ယတဲထဲဒၣ် ပကတဲလၢအဆိလီၤ. အဃိန့ၣ် တၢ်ကစီၣ်လၢတဟါဝဲန့ၣ်နီၤ, မ့ၢ်ဘူၣ်တၢ်န့ၣ်ဟဲ, မ့ၢ်တဲလီၤသးလၢပိာ်ခွါန့ၣ်ဟဲ, တမၢဆူၣ်သုဘၣ် ဒီးတကွဲဆူၣ်သုစ့ၢ်ကီးဘၣ်. သုမ့ၢ်ဖျိးမံၤပိာ်န့ၢ်အဖျၢၣ် 10 န့ၣ် ပကဒိးအါလဲၣ်က့ၤအဖျၢၣ် 20, အဖျၢၣ် 10 အဖျၢၣ် 20, ကိးတဂ့ၤ လၢအပူၤကွံာ်န့ၣ် အဲၣ်နၤဖိလ့တဲလၢသဲလါအတီၢ်ပူၤန့ၣ် ကမၤဝဲတခံထဲလံပျိလီၤ. အဝဲသဲလါတကးဒံးဘၣ် အိၣ်သၢနံၣ်လွံၢ်နံၣ်ဂၤ အဃိန့ၣ် ဟဲခီ, အဃိန့ၣ် တၢ်ကစီၣ်တဟါအံၤန့ၣ် တၢ်ကစီၣ်အခိၣ်တီန့ၣ် ဟဲခီနီၤ. သုမ့ၢ်အဲၣ်ဒိးလၢ သုမါမ့ၢ်အိၣ်မုာ်ကမဲဒီးသုဖိမ့ၢ်အိၣ်ဖိဃဲန့ၣ် ဟဲခီနီၤ. သုမ့ၢ်အဲၣ်ဒိးလၢ သုမိၢ်သုပၢ် အမဲာ်ထံယွၤလၢသုဃိန့ၣ် ဟဲခီနီၤ. အဃိန့ၣ် တဟါအံၤန့ၣ် တၢ်ကစီၣ်လၢ သုးခိၣ်မံမံဖိတဲန့ၣ်အိၣ်ဒၣ်ထဲန့ၣ်လီၤနီၤ. တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါဘၣ် ပှၤကွၢ်တၢ်ဖိ, တဘၣ်သးပ့ၤနီၣ် subscribe လီၤ follow လီၤ သုးခိၣ်မံမံဖိတဂ့ၤနီၤ. တၢ်ဘျုးလီၤ.